မူသကိး ဒီပုၢ်ဒီဝဲၢ်သ့ၣ် တနံၤညါအံၤနီၤ အဝဲပကဟဲနီၤကဒီးတၢ်လၢ သဝီခံဖျၢၣ်, အဝဲတဖျၢၣ်န့ၣ်မတၤဒ်လဲၣ်, ဆိနဲၣ်ထၣ်, ဆိနဲၣ်ထၣ်တဖျၢၣ်ဒီးပယီၤဒဲထၣ်တဖျၢၣ်, အဝဲတၢ်ဖိတၢ်လံၤလၢပဟဲတီတနံၤညါ ဘူၣ်သး 18 တဲ, ဒီးတၢ်ဖိတၢ်လံၤအဂုၤအဂၤသ့ၣ်တဖၣ်န့ၣ် ဒီဒူၣ်ညါ, အဝဲန့ၣ်လၢဒၢးဃုဖျၢၣ်အဂီၢ် ပှဲၤကါတဘ့ၣ်လီၤအံၤ, ဘၣ်စံးဘျုးဘၣ်ကါကစၢ်ဒိၣ်မး, ပကိးမံၤလၢနီၣ်တ့ၢ်, အဝဲဒၣ်မ့ၢ်ပှၤလၢအမၤစၢၤယၤထီဘိလီၤဘၣ်ဃးလၢကျဲတဘိအံၤ, တီထီၣ်တီလီၤတၢ်ဖိတၢ်လံၤန့ၣ် တတဲအသးနီတထံၣ်ဘၣ်, ဆှၢတုၤလၢတုၤ ဝံစၢၤယီၤစၢၤနီၣ်ဆိဒံး, ဒီးပှၤသူၣ်စၢ်သးဘီၣ်သ့ၣ်တဖၣ်အံၤ ပှၤလၢယီၤစၢၤတၢ်ခဲလၢာ်လီၤ ခဲကိာ်ပှၤဒူၣ်အံၤ တကၠိဖိမး ပကလဲၤလၢပှၤဒၢးလၢအဝဲ ပကလဲၤဟ့ၣ်နီၤလီၤတၢ်, အဝဲအံၤ ဖံကုၢ်, ပဟဲလၢအဒၢး, နတဲဖံကုၢ်အံၤ တၢ်တဖျၢၣ်အံၤ တမ့ၢ်အကစၢ်ဒၢးဘၣ်နီၤ, အဝဲဒၢးနီၤ ခီပညီဟဲအိၣ်လၢပုၢ်သးဝဲၢ်သီးလီၤနီၤ, အိၣ်တဂၤလီၤ, ခဲကီးဒီး ပကဟဲဟ့ၣ်လီၤဘုဘ့ၣ်ဘုသးနီၤ, ဘၣ်လဲၣ်, ဖိဒိၣ်ဒၢးခွါ, အဝဲ ဖံကုၢ်န့ၣ် အိၣ်လၢအဖိဒိၣ်ဒၢးနီၤ တၢ်တခါတမ့ၢ်အကစၢ်ဒၢးဘၣ် အကစၢ်ဒၢးန့ၣ်တအိၣ်ဘၣ်, အဃိသတးဒီး ပကဟဲဟ့ၣ်နီၤလီၤတၢ်နီၤ လၢတနံၤညါအံၤ အဝဲအံၤဒၢးခံဖျၢၣ်တဖျၢၣ်နီၤ လၢပကဟဲဟ့ၣ်လီၤတၢ်န့ၣ်, ဘၣ်မနုၤအဃိလၢယဘၣ်ဟးဒိနီၤဖး video ကအံၤလဲၣ်န့ၣ် အဝဲ တနံၤညါအံၤတၢ်လီၢ်တတီၤ ပကဟဲဟ့ၣ် ပှၤတၢ်လွံၢ်ဒၢးမး အဃိသတးဒီးန့ၣ် မ့ၢ်ဟဲပုၢ်ဟဲကၠီၤန့ၢ်အီၤလၢကိးဒၢးဒၢးတသ့ဘၣ် အဃိသတးဒီး ကဟးဒိန့ၢ်ဆိဒီပုၢ်ဒီဝဲၢ်သ့ၣ်တဖၣ်အဂီၤဒ်အံၤဝံၤဘျီန့ၣ်ဒီး ကက့ၤဟ့ၣ်ဖှိၣ်တၢ်တဘျီဃီကကန့ၣ်မးနီၤ, အဝဲအံၤဖုသီဖုနီၤ, ဖုအ့သီဖု အဒၢးအဝဲအံၤန့ၣ်နီၤ, ဒုးကွၢ်ဒီပုၢ်ဒီဝဲၢ်တစဲးဖိ, ပှၤတ့ထီၣ်န့ၢ်ဒၢးဖိတဖျၢၣ်အိၣ်တဂၤလီၤ, ဒၢးဖိဆံးဖိတဖျၢၣ်, အဖိလံၤတ့ထီၣ်န့ၢ်အီၤ, ဒုးကွၢ်တမူတကိးထဲဘၣ်စၢၤ ဒီးအဝဲအံၤန့ၣ် မ့ၢ်ဝဲဒၣ် ဆွဲကၠၤဖံနီၤ, ဆွဲကၠၤဖံ နအိၣ်တဂၤလီၤနီၤ ဒၢးဖျၢၣ်အံၤ, အိၣ်တဂၤလီၤနီၤ ဖိလံၤတ့နၤနီၤ ဒၢးဖျၢၣ်အံၤ, ဒၢးဒုးသီဒံး ကိးညါစဲးဖိနီၤ, ဘၣ်ဆၣ်နာ်က့ၤဒီး တၢ်အိၣ်သးနးတချုးယလီၤနီၤ, နးကတၢၢ်လီၤနီၤ, နၢ်ပၢၢ်လံ, အဝဲန့ၣ်မ့ၢ်ဝဲဒၣ်ဒၢးအဂၤတဖျၢၣ်ဒီးလၢပကဟဲဟ့ၣ်လီၤဘုဘ့ၣ်ဘုသးခဲကၢနီၤ. အဝဲအံၤန့ၣ် မ့ၢ်ဝဲဒၣ်ဒၢးလွံၢ်ဖျၢၣ်တဖျၢၣ်နီၤ ပကိးဟံၣ်ကစၢ်န့ၣ် အမံၤလၢဒးဝါနီၤ, ဒးဝါအိၣ်ဝဲဒၣ်ဖဲသဝီပယီၤဒဲထၣ်, တၢ်တဂၤအံၤလီၤ, လၢပကဟဲဟ့ၣ်နီၤလီၤတၢ်, ဒိကၠိထီၣ်လၢဒၢးပူၤ, အဘၣ်နီတမံၤဘၣ် ဘၣ်နီတမံၤဘၣ်, အဝဲန့ၣ်လၢဒၢးပူၤ ဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်တကၠိဖိဒီး ပကဟ့ၣ်နီၤလီၤ အဝဲဒၣ်တၢ်ခဲလၢာ်ခဲဆ့လၢ အဝဲ တပျၢ်ဃီလီၤ ကကန့ၣ်နီၤ. สอง สาม ကဲ ဒီပုၢ်ဒီဝဲၢ်တမူတကိးသ့ၣ်နီၤ တနံၤညါန့ၣ် ဟဲတုၤလၢသဝီတဖျၢၣ် ပှၤကိးဝဲဒၣ်လၢပယီၤဒဲထၣ်, ပယီၤဒဲထၣ်န့ၣ် ယအိၣ်ဒီးအဝဲဒၣ် ဒိၣ်မုၢ်ပှၢ်ဒိၣ်ဖုပှၢ်ခဲလၢာ်န့ၣ် လွံၢ်ဒူၣ်, ကဲဝဲဒၣ်ဒူၣ်ဖိထၢဖိလွံၢ်ဒူၣ်လၢတၢ်တနံၤညါအံၤ, ပှၤလွံၢ်ဒူၣ်လၢအိၣ်လၢယကပၤအံၤန့ၣ် မ့ၢ်ပှၤလၢပကဟဲဟ့ၣ်လီၤဘုဘ့ၣ်ဘုသး, ဒီးအဝဲဒၣ်ဒ်သိးဒီးအဒၢးအလီၢ်မုၢ်ကီၢ်န့ၣ် ယလဲၤဒိပၠးဒီပုၢ်ဒီဝဲၢ်သ့ၣ်တဖၣ်လၢ video ဝံၤလံ, လဲၤဒိဝံၤလံအဃိသတးဒီးန့ၣ် ယဟဲကွဲက့ၤအကစၢ်ဒီးပနီၤလီၤဘုဘ့ၣ်ဘုသး တပျၢ်ဃီလီၤ မ့တမ့ၢ်ယန့ၣ်ဘၣ် ဘၣ်ဒိတၢ်ဂီၤမူလွံၢ်ကုာ်န့ၣ် ထီတလၢ, ထီတလၢအဃိသတးဒီးန့ၣ် ယကနၣ်ဘၣ်ဒီးတလိၤညါဘၣ်, ယမၤဂိၤတံၢ်က့ၤ အဝဲဒၣ်ဒၢးလွံၢ်ဖျၢၣ်န့ၣ် video တခါဃီလီၤ. အဝဲဒၣ် သိခိၣ်တဂၤန့ၣ် ဖံကုၢ်နီၤ တၢ်တဂၤအံၤ, အဝဲအံၤတၢ်သိခိၣ်တဂၤန့ၣ် ဖံကုၢ် ခံဂၤတဂၤန့ၣ် အ့ၣ်သီဖု, သၢဂၤတဂၤန့ၣ် ဆွဲကၠၤဖံ, တၢ်တဂၤအံၤ, ဒီးလွံၢ်ဂၤတဂၤန့ၣ် ဒးဝါ, ကဲခဲလၢာ်န့ၣ် ကဲဝဲဒၣ်ဒၢးလွံၢ်ဖျၢၣ်, ဒီးဒၢးလွံၢ်ဖျၢၣ်အံၤန့ၣ် ပှၤလၢအတဲယၤလၢလိၣ်တၢ်မၤစၢၤန့ၣ် မ့ၢ်ဝဲဒၣ်ယသကိးပကိးလၢတ့ၢ်နီၤ တၢ်တဂၤန့ၣ်, အဝဲဒၣ်တီထီၣ်တီလီၤတီဆှၢယၤလၢမီၢ်တကါခီလီလီလီၤ, ဖဲယဟဲတီဘုဘ့ၣ်ဘုသးတဘျီလၢ်လၢ် ဖဲယဟဲဟ့ၣ်နီၤလီၤန့ၣ် အဝဲဒၣ်တီန့ၢ်ယၤခီလီဒီးတကးဒံးဘၣ် ဝံစၢၤယၤကၠီၣ်စၢၤယၤဒံး, တၢ်တဘျီညါဒီးအဝဲတဲယၤလၢ တၢ်လွံၢ်ဒၢးအံၤန့ၣ် တဲဝဲဒၣ်လၢလိၣ်ဘၣ်တၢ်မၤစၢၤ, ဘၣ်ဃးလၢတၢ်အီၣ်တၢ်အီတခီ, တဘၣ်ဂီၢ်တဖီၣ်ဒွဲဒိၣ်ဒိၣ်ဘၣ်, သိခိၣ်တဒူၣ်န့ၣ် ပှၤလၢအမၤစၢၤတၢ်န့ၣ် ဒ်သိးဒီးအဝဲဒၣ် ဖံကုၢ်န့ၣ် ပှၤလၢအမၤစၢၤနၤလၢတၢ်မၤစၢၤတဘျီညါအံၤန့ၣ် အမံၤဝဲဒၣ်လၢပကိးဝဲဒၣ်လၢဖီအဲၣ်ဂ့ၤစီၤ, ဖီအဲၣ်ဂ့ၤစီၤ ကဲပှၤလၢအမၤစၢၤနၤလၢ အဝဲဒၣ်နဘုဘ့ၣ်ဘုသးတဘျီညါအံၤနီၤ ဖီအဲၣ်ဂ့ၤစီၤန့ၣ် အဝဲဒၣ်အိၣ်ဝဲဒၣ်လၢ ဝ့ၢ်န့ၣ် ပကိးဝဲဒၣ်လၢ မဲၢ်စါန့ၣ်, မဲၢ်စါန့ၣ် အိၣ်ဝဲဒၣ်လၢ ပကိးဝဲဒၣ်လၢ state န့ၣ် ပကိးဝဲဒၣ်လၢ reserve လၢကီၢ်နီၣ်ဝ့ၤ, ပှၤလၢအမၤစၢၤနၤတဘျီညါန့ၣ် အိၣ်ဝဲဒၣ်လၢကီၢ်နီၣ်ဝ့ၤ, မၤစၢၤဝဲနၤ ဒ်သိးဒီးလၢတၢ်လီၢ်ခံန့ၣ် ဘုသးသၢထၢၣ်, ဆီဒံၣ်တကးသိသၢကိညၣ်ဃ့ညၣ်ဒၢမဒုမတၤသ့ၣ်တဖၣ် လီၤလၢဝဲဒၣ်စ့ခံမၢယဲၢ်ပီၢ်ပှ့ၤ, ဒီးခံဒၢးတဒၢးန့ၣ် နဲဒၣ်န့ၣ် အ့သီၣ်ဖုန့ၣ် ပှၤမၤစၢၤနၤတဂၤဃီန့ၣ်လီၤ. တဂၤဃီဒီးအဝဲဒၣ်ဖံကုၢ်န့ၣ်လီၤ. အမံၤဝဲဒၣ်လၢ ဖီအဲၣ်ဂ့ၤစီၤ, အိၣ်ဝဲဒၣ်လၢကီၢ်နီၣ်ဝ့ၤ မ့ၢ်ပှၤလၢအမၤစၢၤနၤလၢတၢ်တဘျီညါစ့ၢ်ကီး, ဒ်သိးဒီးတၢ်ဖိတၢ်လံၤလၢနထံၣ်လၢတၢ်လီၢ်ခံလီၤ လီၤလၢဝဲဒၣ်စ့ခံမၢယဲၢ်ပီၢ်စ့ၢ်ကီး, ဒီးဆူမဲာ်ညါတဒူၣ်ကဒီးန့ၣ် အအံၤတဂၤအံၤပှၤမၤစၢၤဒီးလၢအဂၤတဒူၣ်ဒီး တၢ်ခံဂၤအံၤ, ပှၤမၤစၢၤနၤန့ၣ် ပကိးဝဲဒၣ်အမံၤလၢ လွဲထူ, လွဲထူ အဝဲဒၣ်ကဲပှၤလၢအဟ့ၣ်မၤစၢၤနၤလၢ တၢ်မၤစၢၤတဘျီညါအံၤ, လွဲထူန့ၣ် အအိၣ်ဝဲဒၣ်လၢ ကိးဝဲဒၣ် ခီနီၤ အိၣ်ဝဲဒၣ်လၢ Queensland လၢကီၢ်န့ၣ် ပကိးလၢကီၢ်အီစထြ့လယါ, ကဲပှၤကညီအိၣ်လၢကီၢ်ချၢမ့ၢ်နီၤ, ကဲပှၤလၢအဟ့ၣ်မၤစၢၤနၤလၢတၢ်တဘျီညါအံၤ, ဒီးမၤစၢၤဃုာ်စ့ၢ်ကီးဒီး အဝဲဒၣ်ဒးဝါစ့ၢ်ကီး, ဒးဝါဒီးအဝဲဒၣ် ဆွဲကၠၤဖံန့ၣ်, ဒးဝါဒီးဆွဲကၠၤဖံန့ၣ် ပှၤမၤစၢၤတၢ်န့ၣ်မ့ၢ်ဒၣ်တဂၤဃီလီၤ. အမံၤဝဲဒၣ်လၢ လွဲထူ ကဲပှၤလၢအမၤစၢၤနၤ, အဃိသတးဒီးန့ၣ် တၢ်မၤစၢၤတဘျီညါအံၤန့ၣ် ဒၢးလွံၢ်ဖျၢၣ် အမ့ၢ်ဘၣ် မ့ၢ်ဘၣ် လွဲထူ ကအိၣ်လၢကီၢ်ချၢ, ကအိၣ်လၢကီၢ်ချၢ, အဃိဒီးတၢ်ဖိတၢ်လံၤန့ၣ် ဒ်သိးယတဲလီၤတဂၤန့ၣ် လီၤလၢဝဲဒၣ်စ့န့ၣ် ခံမၢယဲၢ်ပီၢ်ကိးဂၤဒဲးပြး, ဒၢးလွံၢ်ဖျၢၣ်န့ၣ် အခီပညီန့ၣ် လီၤလၢဝဲဒၣ်လၢစ့ယိၤန့ၣ် တကလး, အဃိသတးဒီးန့ၣ် အဝဲဒၣ်ကဲဝဲဒၣ်ဒၢးနီၣ်ဂံၢ် ပကတဲတ့ၢ်မးလၢဖံကုၢ်န့ၣ် ကဲဝဲဒၣ်ဒၢး 41 ဖျၢၣ် လၢပဟးမၤစၢၤ, မ့မ့ၢ်လၢနဲဒၣ်န့ၣ် ဒၢး 42 ဖျၢၣ်တဖျၢၣ် လၢပဟးမၤစၢၤဘၣ်, အံၤတဂၤအံၤန့ၣ် ဒၢး 43 ဖျၢၣ်တဖျၢၣ် လၢပမၤစၢၤ, အံၤတဂၤအံၤန့ၣ် ဒၢး 44 ဖျၢၣ်, စးထီၣ်လၢယမၤစၢၤတၢ်န့ၣ်မ့ၢ်နီၤ အခီပညီဒၢးန့ၣ် ထီၣ်ဘးဝဲဒၣ် 44 ဖျၢၣ်လၢဒးဝါအဒၢး, အဃိသတးန့ၣ် အဝဲဒၣ်ပလိၣ်ဘၣ်ပှၤတဂၤနီၤ လၢကစံးဘျုးစံးဖှိၣ်က့ၤပှၤလၢအဟ့ၣ်မၤစၢၤတၢ်သ့ၣ်တဖၣ်လၢတၢ်တဘျီညါအံၤ, မတဂၤကစံးဘျုးစံးဖှိၣ်က့ၤတၢ်လဲၣ်, နၤဃီလၢန့ၣ်ဃီလၢယၤဃီ, အဟဲဒိးမ့ၣ်ပိၢ်စဲးဖိ စံးဘျုးစံးဖှိၣ်က့ၤပှၤလၢအမၤစၢၤနၤတၢ်သ့ၣ်တဖၣ်နီၤ, နကဲတိထဲ, နကဲတိထဲ. ဘၣ်စံးဘျုးစံးဖှိၣ်နၤ, တၢ်ပှဲၤတဘျီ တစံးဘျုးဘၣ် အိၣ်ကဲဝဲလဲၣ်. မ့ၢ်ဝဲ မ့ၢ်ဝဲ, စံးဘျုးပှၤလၢအဟ့ၣ်နၤမ့ၢ်နီၤ, ပှၤလၢအမၤစၢၤနၤသ့ၣ်တဖၣ်န့ၣ် လၢအအိၣ်လၢကီၢ်ချၢဒူၣ်န့ၣ်, ထုကဖၣ်သးကမီၤန့ၢ်အီၤတၢ်စဲးဖိ. ကဘၣ်ကူၣ်ဘၣ်ဃးသ့ဝဲန့ၣ်, မၤစ့အီၣ်အိၣ်ဝဲဒၣ်န့ၣ်, အိၣ်ဆူၣ်အိၣ်ချ့ဝဲ, တဲဘၣ်ဝဲလၢတၢ်ဆူးတၢ်ဆါတၢ်ကီကစၢ်န့ၣ်, တဲလၢ တၢ်ဂ့ၤကစၢ် တၢ်ဝါကစၢ် တၢ်ဂၢၢ်တၢ်ခၢ တုၤန့ၣ်ဆူညါခီမၤဝဲစ့အီၣ်အိၣ် မၤထီၣ်အီၣ်ထီ အိၣ်ဘ့ၣ်မုာ်ကုဖံ အိၣ်ဆူၣ်မၤကဲ ဆူၣ်ဖံးစးညီညိဒိၣ်ပျၢ်ထီ ဖံးခုညၣ်မုာ်ကိးဒံကိးဂၤဒဲးအဃိလံ. လၢပှဲၤလီၤ, နဆိၣ်ဂ့ၤ နဆိၣ်ဂ့ၤတၢ် ယဘၣ်သးနံၤအီၤ, အဝဲန့ၣ်အဂ့ၤလီၤ ကတၢၢ်လံဧါ, ကတၢၢ်လံနီၤ, အံၤဂၤဘၣ်သးဆိၣ်ဂ့ၤထံၣ်ယၤန့ၣ်, အဝံၤလံတနၢ်ဟူက့ၤ မၤဒီးလၢအသီတစဲးဖိသ့ၣ်သ့ၣ် မၤဒီးဂၤထံၣ် ဒီးမၤက့ၤဒ်သိးပှၤမုၣ်ကီၢ်န့ၣ် မၤဒၣ်ထံၣ်လီၤလီၤဒီးန့ၣ်, ဒီးပဖိပလံၤ သူၣ်ကွံသးကညီၤပှၤ မၤဘျုးမၤဃိပှၤဒီး, တုၤကန့ၣ်ဆူညါဒီး မ့ၢ်မၤစ့အီၣ်အိၣ် မၤထီၣ်ထီၣ်ထီၣ်က့ၤတစု ထီၣ်က့ၤတစု ထီၣ်က့ၤတပှဲၤ, မ့ၢ်ထီၣ်က့ၤတပှဲၤ ထီၣ်က့ၤတပှဲၤ မၤစ့အီၣ်အိၣ် မၤထီၣ်ထီၣ်ဒၣ်, တုၤကန့ၣ်ဆူညါခီ, မ့ၢ် မ့ၢ် အဝဲတၢ်ဘျုးတၢ်ဖှိၣ်တမးလီၤ, ကဲဝဲဒၣ်တၢ်ဆိၣ်ဂ့ၤတၢ်ဆိၣ်ဝါ လၢပှၤလၢအဒိးန့ၢ်ဘၣ်တၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် ပစံးဘျုးက့ၤပတမူပတကိးလၢအဟ့ၣ်မၤစၢၤတၢ်ကိးနီၢ်ဂၤဒဲး, ခါခါအံၤန့ၣ် ပကမၤကတၢၢ်က့ၤပတၢ်ဂီၤမူထဲအံၤလီၤ. တၢ်ဘျုးလီၤ.